ကဲ ဖိဒိၣ်ကၢ်လံၤ, တနံၤညါအံၤန့ၣ် ဖုကဟဲတဲပၠးသု တၢ်လၢပျၢၤတယုၢ်နီၤ, တနီၤနီၤ တဲဝဲဒၣ်လၢ တၢ်ဃဲၤပူတယုၢ်နီၤ, ပူဖိတယုၢ်အီၤဒီးတဲဝဲယ့ၣ်, တဘျီညါပှၤကိးလၢ story အီၤဒီးပှၤကိးယ့ၣ် လၢပနီၢ်ဆံးခါအီၤန့ၣ် ပဖံဖုကိးယွၤလၢတၢ်လၢပျၢၤနီၤ. အဃိန့ၣ် ဖုကတဲပၠးသုလၢတၢ်လၢပျၢၤတယုၢ်, တၢ်လၢပျၢၤတယုၢ်န့ၣ် လၢပျၢၤန့ၣ်နီၤ ပှၤသ့ၣ်ခိၣ်အိၣ်ဝဲဒၣ်တဂၤ, ပှၤသ့ၣ်ခိၣ်အိၣ်ဝဲတဂၤန့ၣ် အိၣ်ဒီးအဖိမုၣ်တဂၤ ဒိၣ်ဒၣ်ဂ့ၤဝါဃံလၤဂ့ၤမး, ဒီးလၢမုၢ်အိၣ်တနံၤန့ၣ် ပှၤပိာ်ခွါဖိသၣ်ခွါဖိကဘၣ်ဖဲ 17, 18 န့ၣ် လဲၤမၤတၢ်တဂၤနီၤ, လဲၤမၤတၢ်န့ၣ် အဝဲပှၤပိာ်ခွါန့ၣ်လွံၢ်ဂၤညါ, လွံၢ်ဂၤန့ၣ် တမ့ၢ်အိၣ်တဝါတဖျၢၣ်ဃီဘၣ်, အိၣ်တဝါဂၤဖျၢၣ်ဂၤဖျၢၣ် လဲၤမၤဘၣ်ဒၣ် သ့ၣ်ခိၣ်တခိၣ်ဃီယါန့ၣ်နီၤ, ကၢ်သိးပလဲၤတူၢ်ငါလၢဘီကီးလၢညါယါန့ၣ်နီၤ. အဃိန့ၣ် အဝဲမုၢ်အိၣ်တနံၤလီၤန့ၣ် လဲၤမၤဘၣ်ဒၣ်သ့ၣ်ခိၣ်တဂၤဃီ, ဒီးတကိးခွါလွံၢ်ဂၤန့ၣ် ဒီတကိးဒုတမ့ၢ်ဘၣ်မ့ၢ်နီၤ, လဲၤတိလိာ်သးန့ၣ် ကဲထီၣ်ဒီတကိးယါန့ၣ်, တုၤမုၢ်တနံၤဘျီန့ၣ် ကၢ်သိးလၢခံလၢပျၢၤဒုးအိၣ်ဝဲဒၣ်လၢပှၤမၤစ့ၤလီၤနီၤ, ဆိကမိၣ်ဒုး ပှၤမၤစ့ၤ ပှၤမၤဃုာ် ပှၤမၤကျီတၢ်ဒ်န့ၣ်လီၤ, ဒီးသ့ၣ်ခိၣ်လၢပျၢၤဒုး ကိးမုၢ်နံၤဒုးတအိၣ်ဘၣ် ဆိကမိၣ်ဒုးနီၤ. အဃိန့ၣ် မုၢ်အိၣ်တနံၤန့ၣ် အဝဲပှၤလဲၤပာ်လီၤဝဲလၢတၢ်မၤပူၤန့ၣ်နီၤ, ပှၤလဲၤမၤပာ်လၢတၢ်မၤပူၤလီၤ, တၢ်ပိာ်ခွါလွံၢ်ဂၤန့ၣ် ဒီတကိးခွါလွံၢ်ဂၤန့ၣ် လဲၤမၤဝဲဒၣ်လၢတၢ်မၤလီၢ်န့ၣ်, လၢခံကဘၣ်ဝဲဒၣ်တနွံ ခံနွံမ့တမ့ၢ် အဝဲ အသ့ၣ်ခိၣ်အီၤန့ၣ် လဲၤဆီကွၢ်ဝဲဒၣ်, လဲၤဆီကွၢ်ဝဲဒၣ် ယပျဲၢ်လွံၢ်ဂၤအံၤ မၤတၢ်ဂ့ၤဧါတဂ့ၤဧါ ကလဲၤဆီကွၢ်ဘၣ်သးဝဲယ့ၣ်. အဃိန့ၣ် ဖဲသိးအဟဲဘၣ်ဖဲသ့ၣ်ခိၣ်ဟံၣ်ခါန့ၣ် အထံၣ်နီၣ်ဝဲလၢသ့ၣ်ခိၣ်ဖိမုၣ်န့ၣ် ဒိၣ်ဒၣ်ဂ့ၤဝါဃံလၤအဃိန့ၣ် လၢအသးဒွဲပူၤန့ၣ် အဝဲသးဆွဲလါဝဲဒၣ်လၢအသ့ၣ်ခိၣ်ဖိမုၣ်န့ၣ်နီၤ. ဝံၤလီၤန့ၣ် လဲၤလၢတၢ်မၤပူၤန့ၣ် တဲအါလိာ်သးန့ၣ် သ့ၣ်ခိၣ်ဖိမုၣ်ဒီး ကြၢးဘၣ်ဒီးယၤလီၤမးနီၤ တဲဝဲဒၣ်. ဒီးလၢဝဲတဂၤတဲ ကြၢးဘၣ်ဒီးယၤက့လီၤ သ့ၣ်ခိၣ်ဖိမုၣ်န့ၣ် အတကြၢးဒီးနၤဘၣ်, အကြၢးဒီးယၤလီၤ တဲအါလိာ်သးဒီးတကိးခွါလွံၢ်ဂၤန့ၣ်နီၤ. ဒီးတကိးခွါလွံၢ်ဂၤန့ၣ် သ့ၣ်ခိၣ်ဖုဘၣ်ဟီလဲၤဆီကွၢ်ဝဲဒၣ် အီ ယပျဲၢ်လွံၢ်ဂၤအံၤ လီၤဝဲဟဲမၤတၢ်န့ၣ် သးအိၣ်ဘၣ်လၢယဖိမုၣ်ဟီမုၢ်နီၤ. အဃိန့ၣ်လီၤ သ့ၣ်ခိၣ်ဖိမုၣ်ဟီန့ၣ်တကျၢၤတၢ်နီတမံၤဘၣ်. လၢအဃိန့ၣ် ပှၤဘၣ်တဲအါလိာ်သးနီၤ ဒီးတကိးခွါလွံၢ်ဂၤန့ၣ် နကမၤ ယကမၤ ကြၢးဘၣ်ဒီးယၤလီၤ သ့ၣ်ခိၣ်ဖိမုၣ်ဒုးတကြၢးဘၣ်ဒီးနၤဘၣ်. တုၤပၢၢ်လၢသ့ၣ်ခိၣ်ဖိမုၣ် သ့ၣ်ခိၣ်ဖုဘၣ်အီၤဝံသးစူၤ သ့ၣ်ခိၣ်ဖုဘၣ်လဲၤထံၣ်ချုးဝဲကန့ၣ်ဘျီန့ၣ် သ့ၣ်ခိၣ်ဖုဘၣ်ဘျံးခိၣ်က့ၤနီၤ, ဘျံးခိၣ်က့ၤလၢဟံၣ်လီၤန့ၣ် တုၤမုၢ်တနံၤလီၤ အမၢလီၤက့ၤအပျဲၢ်န့ၣ်, မၢလီၤပျဲၢ်ဟးက့ၤ ဒီးသ့ၣ်ခိၣ် တၢ်လိၣ်တဲဒၣ်ဒီးသုအိၣ် ဒီးကတဲတကိးဒၣ်ဒီးသုအိၣ် တၢ်လိၣ်ဒိၣ်အရ့ဒိၣ်မးနီၤ. ဒီးတဘျီညါန့ၣ်လီၤ သ့ၣ်ခိၣ်ဖုဘၣ်ထုးထီၣ်တၢ်ကူၣ်လံ. ပှၤလွံၢ်ဂၤအံၤဖဲလဲၣ်တဂၤန့ၣ် မ့မ့ၢ်စ့ၢ်ကီးလၢအတၢ်ကူၣ်ပီညါတၢ်သ့တၢ်ဘၣ်အိၣ်ဒီးလၢပှဲၤဒုး သးကဟ့ၣ်လီၤလၢသးဖိမုၣ်ကဲလီၤန့ၣ် အဝဲဆၢတဲာ်ဝဲယါန့ၣ်နီၤ. တဘျီညါန့ၣ် အဝဲ တၢ်လွံၢ်ဂၤန့ၣ် က့ၤဝဲန့ၣ်သ့ၣ်ခိၣ်မၢလီၤလီၤ, လီၤသ့ၣ်ခိၣ်မၢလီၤ ဘျီညါန့ၣ်လီၤ အဝဲဒၣ် သ့ၣ်ခိၣ်တဲဝဲဂၤန့ၣ် သ့ၣ်ခိၣ်တဲ အအံၤ သုလွံၢ်ဂၤအံၤ သုတဘၣ်မၤတၢ်ဖဲအံၤလၢၤဘၣ်, သုကဘၣ်ဃုဝဲဒၣ်တၢ်ကူၣ်ပီညါလၢ လဲၤထီၣ်လဲၤထီ ထီန့ၢ်ဒံးပတၢ်မၤလီၢ်အံၤဒံးမးယဲန့ၣ်မးနီၤ, ကဟ့ၣ်လီၤနၤ သုစ့တဂၤတပီၢ် ကွၢ်လၢသုကလဲၤ ကိးဂူမ့ၢ်ဂ့ၤ ကိးဂူယီၢ်ဝဲဧါနီၤ, ကတဲမးမၤပှဲၤစါတမံၤမံၤ ကွၢ်လၢသုမၤသ့တမံၤမံၤန့ၣ် တၢ်ကူၣ်ဘၣ်ကူၣ်သ့လၢအါကတၢၢ်တဂၤန့ၣ် ယကကွၢ်စးပၠးကွၢ်မ့ၢ်မတၤတဂၤ လၢတၢ်ကူၣ်ဘၣ်ကူၣ်သ့ကအါဒိၣ်ကတၢၢ်တဂၤလဲၣ်မးနီၤ, သ့ၣ်ခိၣ်ဖုပှၢ်တဲယါန့ၣ် ပှၤဟ့ၣ်လီၤဝဲဒၣ်ဒီးစ့တဂၤတပီၢ် မုၢ်ဆ့ၣ်ထီၣ်လီၤ ဒီတကိးခွါလွံၢ်ဂၤန့ၣ်လဲၤနီၤ, လဲၤ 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 လဲၤဒၣ်န့ၣ်ဘၣ်ဒီး တဘျုးသီကျဲညါနီၤ တဲပၠးတၢ်ဖိန့ၣ်, ဒီးလဲၤဒီးလီၤန့ၣ် ကွၢ်ဝဲလၢ ပှၤလ့ၣ်လိၤအါ ကၢ်သိးကျဲလီၤရိၣ်အါအါယါန့ၣ်ဘျီန့ၣ် အိၣ်ဘှံးဝဲဒီးသ့ၣ်ဖးဒိၣ်ခီၣ်ထံးန့ၣ်, အိၣ်ဘှံးဘျဲ အိၣ်ဘှံးလီၤ တဲလိာ်သးဒီတကိးခွါဒိၣ်န့ၣ် တဲဝဲဒၣ် ပကခွဲကျဲဖဲအံၤလီၤနီၤ, ပကခွဲကျဲဖဲအံၤဘျီန့ၣ် ကွၢ်လၢနလဲၤဘၣ်တလိၣ်ဒီးလဲၤ, ယဲယကလဲၤဘၣ်လိၣ်ဒီးယကလဲၤယဲလီၤ. အဃိန့ၣ် တုၤလၢပဟးက့ၤဘျီန့ၣ် ပကဟးက့ၤအိၣ်ခိးဖှိၣ်လိာ်သးဖဲ ပကက့ၤတဘျီဃီ တဲဝဲဒၣ်. အဝဲမၢလီၤသးဝံၤဘျီလွဲနီၤ, လဲၤလဲၤလဲၤလီၤန့ၣ် လဲၤတဂၤလၢကျဲတဂၤလဲၤ ဟဲက့ၤမ့ၢ်တုၤဖဲန့ၣ် ကအိၣ်ခိးလိာ်သး မၢလီၤသးဒ်န့ၣ်ဝံၤလီၤန့ၣ် အဝဲလဲၤဝဲန့ၣ်, လဲၤလီၤဖုသးပှၢ် တၢ်န့ၣ်လဲၤထီၣ်ဒၣ်န့ၣ် ဘၣ်လီၤလၢတဝါတဖျၢၣ် အဝဲလဲၤခိၣ်တိဒီးတဝါတဖျၢၣ်န့ၣ်, ဟးဃုစးဝဲဒၣ်န့ၣ် သးဝဲဒၣ်သးမၤပှ့ၤဆါအီၣ်ဒၣ် မၤကၤအီၣ်ဒၣ်, သးမၤပှ့ၤစါယါန့ၣ်ယါဘၣ်မးနီၤ. အဃိန့ၣ် ဖုသးပှၢ်တဲအီၤ တဲဝဲဒၣ် သးဝဲဒၣ်သးအိၣ်ဒီးခးဆ့ၣ်နီၤတဘ့ၣ်အံၤန့ၣ်, လၢနလိၣ်တၢ်န့ၣ်ဆၢနၤလီၤ. ခးဆ့ၣ်နီၤအကဒ့ဧါယါန့ၣ်နီၤ တနီၤနီၤကကိးဝဲအါဂၤအါမျိုးယဲလီၤ. ဒီးနကဆ့ၣ်နီၤန့ၣ် လၢနလိၣ်ဘၣ်တၢ် နကလဲၤဘၣ်သးလၢကစၢၢ်ခိၣ် လၢတၢ်ဖးဖီအဝဲဆၢနၤခဲလၢာ်လီၤ. ပှၤထံၣ်ညါန့ၣ် အဝဲဆိကမိၣ်ထီၣ်ဝဲလံန့ၣ်, ဆိကမိၣ်ဝဲဒီး ပှၢ်ယၤဒီး ယမ့ၢ်န့ၢ်ဘၣ်ဒီးတၢ်တခါအံၤဒီး ယကဆ့ၣ်နီၤဒီးယသ့ၣ်ခိၣ်ဖိမုၣ်ခံဂၤ ယဟးထီၣ်ကွၢ်တၢ်လၢတၢ်ဖးဖီမနၤ ဖးယံၤဖးထီ, ဒီးယသ့ၣ်ခိၣ်ဖိမုၣ်ဒီး ကအဲၣ်ယၤတီတီလီၤနီၤ. ဆိကမိၣ်ဝဲယါန့ၣ်နီၤ. ဆိကမိၣ်ဝဲယါန့ၣ်လီၤန့ၣ် အစံးဝဲဖုသးပှၢ် နကဆါစါလဲၣ်မးနီၤ. နကဆါစါလၢဖုသးပှၢ်တဲဖုလံ, ဖုဆါပှ့ၤတဒိၣ်ဘၣ် ကဆါတပီၤလီၤနီၤ. လၢန့ၣ်အီၤသ့ၣ်ခိၣ်ဟ့ၣ်လီၤအစ့တပီၤယဲလီၤ အဃိန့ၣ် ကွဲးတံာ်လီၤဒၣ်. ပျၢ်ညါန့ၣ်လီၤ ဖုသးပှၢ်တဲလိာ် နဘၣ်မၤယါန့ၣ်ယါန့ၣ်လီၤ ပျၢ်ညါန့ၣ် တဘၣ်က့ၤလၢခီၣ်လၢၤဘၣ်. ဒၢးထီၣ်တၢ်တဘ့ၣ်န့ၣ်က့ၤ, က့ၤလီၤက့ၤအိၣ်ခိးတကိးလၢမၢလီၤဘၣ်သး ကျဲလီၤရိၣ်သ့ၣ်ကဒုဖီလာ်န့ၣ်, အိၣ်ခိးဃဲ လၢခံဂၤတဂၤဟီန့ၣ် အဝဲလဲၤထီၣ်တဝါဖျၢၣ်န့ၣ် ဟးဟုစးဝဲပှၤဟံၣ်ပှၤဃီ, ဒီးပှၤတၢ်ဂ့ၤတၢ်ဝါအိၣ်မနုၤလဲၣ်ဒီးလၢ အကြၢးပှ့ၤန့ၣ်အိၣ်မနုၤလဲၣ်ယါန့ၣ်မးနီၤ. ဒီးလဲၤစးဝဲတဟံၣ်ဘၣ်တဟံၣ် တဒၢးဘၣ်တဒၢးလီၤန့ၣ်, အဝဲ ဖုသးပှၢ်ဒီးဖံသးပှၢ်ကအိၣ်ဝဲတဒၢးယဲ, ကအိၣ်ဝဲဒၣ်ဒီးတသံၣ်တခါ တဲဝဲသးတသံၣ်အိၣ်တခါန့ၣ် သးကဆါ, ဒီးနကပှ့ၤတပှ့ၤဟီဒုးအိၣ်လၢနၤလီၤ နမ့ၢ်ပှ့ၤဒီး သးကဆါန့ၣ်နၤ တသံၣ်တခါဟီန့ၣ် တသံၣ်မူနီၢ်တခါညါ, ကယၢၢ် တုၤဒၣ်လၢပှၤသံလံန့ၣ် ကျ့လီၤဒုးအီၣ်န့ၣ်တမူထီၣ်ဒံးယါန့ၣ်နီၤ. ပှၢ်အဝဲဆိကမိၣ်လီၤလၢသးပူၤဒုး, ပှၤသံဒုး သးကက့ၤကဲအီၣ်တရၣ်ဧၢနီၤ သးက့ၤမၤတမူထီၣ်ပှၤကညီဒုး, အဝဲန့ၣ်ပှၤကပာ်ဒိၣ်ပာ်ကဲသးလၢသရၣ်ဖးဒိၣ်ဒီတဂၤ, သးသ့ၣ်ခိၣ်ဖိမုၣ်မ့ၢ်သ့ၣ်ညါဝဲယါန့ၣ်ဒုး သ့ၣ်ခိၣ်ဖိမုၣ်ဒုးကအဲၣ်ယၤတီတီလီၤ. မ့ၢ်လၢပှၤတကိးဃၣ်ဃၢၤဒိၣ်ဒုး မ့ၢ်လၢတၢ်တလီၤကီအဲၣ်လၢၤဘၣ် ကအဲၣ်ယၤတဂၤလီၤ ဆိကမိၣ်ယါလီၤ. ဒီး ဖံဒီးဖုဒီးနကဆါ စံးအါလဲၣ်နီၤ စံးဒိၣ်လဲၣ်ယါန့ၣ်မးနီၤ. ဒီးတဲဝဲ ကဆါတပီၤလီၤ တမ့ၢ်လၢပှ့ၤလုၢ်ဒိၣ်ပှ့ၤဒိၣ်ဘၣ်, ဒီးအကွဲးတံာ်လီၤသးဒီး ပှၤဟ့ၣ်အစ့တပီၤန့ၣ်, ဟ့ၣ်လီၤဝဲလီၤဒီး အဝဲဒုးအဘၣ်ဟဲက့ၤလၢခီၣ်လီၤ, တၢ်ဂၤန့ၣ်ဒုး, ဝံၤဒီးတသံၣ်ဟးက့ၤ ဟဲက့ၤဒီးကထံၣ်လိာ်သးဒီး က့ၤဆိဝဲလၢညါခံဂၤဒီးထံၣ်လိာ်သးလၢခံဂၤန့ၣ်, လၢခံတဂၤဟီန့ၣ် လၢသၢဂၤတဂၤနီၤ, သၢဂၤတဂၤန့ၣ် လဲၤထီၣ်လဲၤလဲၤလဲၤ တိဝဲဒၣ်တဝါတဖျၢၣ်က့ၤ, ဒီးဟးလူၤဃုစးဝဲဒၣ်ယသိး အတကိးဟးဃုစးဝဲန့ၣ်, ဟးလူၤဃုစးဃုစးလီၤန့ၣ် အဝဲန့ၣ် တၢ်လီၤဆီလီၤလးအိၣ်လၢမၤဘလူတဖျၢၣ်ဝဲန့ၣ်, မၤဘျီဟီနီၤ တနီၤနီၤကိးဝဲ, မၤဘလူတဖျၢၣ်ယသိးလၢဖးခးအီၣ်ထိၣ်ခးအီၣ်လံာ်တၢ်ဒိၣ်န့ၣ်ဧါ, အဝဲန့ၣ် နကွၢ်ကၠိတၢ်ယကၢ်အံၤ ယဆိကမိၣ်န့ၣ် နအိၣ်ဖးယံၤနာ်က့ အတဲဒၣ်ပိၢ်န့ၣ် လၢကီၢ်သူလ့ၤပူၤမး နကွၢ်ကၠိဖျါဒံး အမၤဘလူဖျၢၣ်န့ၣ်နီၤ, အတဲဒၣ်ပိၢ်န့ၣ်ယါန့ၣ်, မ့ၢ်မၤဘလူဖဲပဟးကၠီၤမုၢ်ဆ့ၣ်မုၢ်ဂီၤဒိၣ်ဒုးကွၢ်တၢ်ဖျါဘိလီၤ မ့ၢ်ယံၤထီၣ်လီၤတထံၣ်တၢ်လၢၤယဘၣ်. အဃိန့ၣ် အဖုတဲသးကဆါတပီၤအံၤ မၤဘလူဖျၢၣ် နကွၢ်ကၠိတၢ် လၢနဟံၣ်န့ၣ်အီၤဒီးနကွၢ်ကၠိဖျါလီၤ. ဒီးနကသူဝဲလၢတၢ်အရ့ဒိၣ်ယလီၤ တမ့ၢ်စ့ၢ်ကီးလၢ နကဘၣ်သူဝဲလၢ ဟးကွၢ်မုၢ်ကီၢ်လဲၤလိာ်ယါန့ၣ် တမ့ၢ်ယဘၣ် ဖုသးပှၢ်တဲ. Okay တဲဝဲဒၣ်ဖု နကဆါစၢ်လဲၣ်, သးကဆါတပီၤတဲဝဲဒၣ်. တပီၤန့ၣ် ဘၣ်ဒီးတၢ်လၢပျၢၤန့ၣ် လုၢ်ပှ့ၤဖးဒိၣ်ညါက့, တၢ်လၢခံလၢပျၢၤဒီး ဒီးဖဲန့ၣ်ခါန့ၣ် အဝဲဆိကမိၣ်ထီၣ်ဝဲနီၤ, ဆိကမိၣ်ထီၣ်ဝဲဒီး ပှၢ်မၤဘလူဖျၢၣ်ဒီး တၢ်လၢပတထံၣ်ဘၣ်နီတဘျီဘၣ်န့ၣ် ယကဟးကွၢ်ပျးဒီးယသ့ၣ်ခိၣ်ဖိမုၣ်, ယသ့ၣ်ခိၣ်ဖိမုၣ်န့ၣ် ကကွၢ်ကၠိဝဲဒၣ်လၢဖးယံၤလၢကစၢၢ်ခိၣ်ကလိကျါလၢ တၢ်အၢၣ်မူဒီဖးဖီမနုၤ သးကဟးကွၢ်စၢၤယါန့ၣ်ဒုး သးသ့ၣ်ခိၣ်ဖိမုၣ်ဒုး ကအဲၣ်သးလီၤတံၢ်လီၤ ဆိကမိၣ်ဝဲယါန့ၣ်ဒုး ဆိကမိၣ်ယါန့ၣ်ဘျီ ပှၤဟ့ၣ်လီၤဝဲစ့တပီၢ်လီၤ ဝံထီၣ်အမၤဘလူဖျၢၣ်န့ၣ် က့ၤလီၤပၠးန့ၣ်, ကက့ၤလီၤန့ၣ် ကွၢ်ကၠိတၢ်လၢ အတကိးအိၣ်န့ၣ်, အတကိးလၢက့ၤဆ့ၣ်နီၤအိၣ်ခိးလိာ်သးန့ၣ်, ကွၢ်ကၠိဝဲဒၣ်န့ၣ် အတၢ်က့ၤတုၤခံဂၤလံနၤ, အိၣ်လီၤက့ၤလီၤ ပၠးန့ၣ်, ဒီးလၢအလွံၢ်ဂၤတဂၤဟီန့ၣ် လွံၢ်ဂၤတဂၤဟီန့ၣ် အဝဲ လဲၤထီၣ်ဝဲဒၣ်လၢ ပှၤတဝါတဖျၢၣ်န့ၣ် ဟးဃုစးဝဲဒ်သိး အတကိးဟးဃုစးန့ၣ်က့လီၤ. ဃုစးဃုစးတိၢ်ဝဲလီၤ ဖုသးပှၢ်အိၣ်တဂၤက့ၤ, ဖုသးပှၢ်တပှၢ်သ့ၣ်ညါဘၣ် တဲဒၣ်ဒုးဖုသးပှၢ်လဲၣ်လဲၣ်နီၤ, နာ်က့အီၤဒုးတၢ်လၢပျၢၤဒုးကလဲၤကျၢၤသးယါန့ၣ်လီၤ. အဃိန့ၣ် တိၢ်ဝဲဒၣ်လီၤန့ၣ် တၢ်လီၤဆီအိၣ်ဝဲဒၣ်တမံၤလၢမ့ၤတပၢၤတဖျၢၣ်န့ၣ် မ့ၤတပၢၤတဖျၢၣ်အီၤန့ၣ် အဝဲန့ၣ်လၢ နလိၣ်ဘၣ်အီၣ်မနုၤလဲၣ် နတဲထီၣ်ဒီး နဖူလဲးကပၤကဲးကဲးန့ၣ် အဝဲန့ၣ်နအိးထီၣ်ခိၣ်လီၤ နအိးဘၣ်လီၤ. ကၢ်တသူမနုၤလဲၣ် မ့ၢ်အီၣ်သးမ့ၤမနုၤလဲၣ် မ့ၢ်အီၣ်သးတသူ ဆီညၣ်ထီညၣ်ယါန့ၣ်မ့ၢ်နီၤ, ဖူလဲးထီၣ်လီၤဒီး လၢနယၢၤထီၣ်မံၤန့ၣ် အဝဲအိးလီၤ, အိးဘၣ်လီၤယါန့ၣ် ပၠးန့ၣ်လီၤ ပှၢ်ဆိကမိၣ်ထီၣ်ဝဲဒုး တၢ်ထံၣ်ညါဒုး သးသ့ၣ်ခိၣ်ဖိမုၣ်ကဘၣ်အဲၣ်သးလီၤတံၢ်လီၤ. ဘၣ်မနုၤလဲၣ် တၢ်အီၣ်လၢတအီၣ်ဘၣ်ဘၣ်န့ၣ် သးကမၤဒုးအီၣ်လၢလၢပှဲၤပှဲၤ အဝဲဆိကမိၣ်ဝဲယါန့ၣ်မ့ၢ်နီၤ. မ့ၢ်လၢပှၤဂၤဒီး တၢ်တအဲၣ်ဝဲဘၣ် ကဘၣ်အဲၣ်သးတဂၤလီၤ ဆိကမိၣ်ဝဲယါန့ၣ် ပၠးန့ၣ်လီၤ အဝဲက့ၤ ဟ့ၣ်လီၤဝဲစ့တပီၢ်ဝံၤလီၤ ဖုသးပှၢ်အီၣ်ကဆါတပီၢ်ယါ, ကဆါဝဲတပီၢ်လီၤ ဟ့ၣ်လီၤဝဲစ့တပီၢ်လီၤက့ၤ, က့ၤက့ၤက့ၤလီၤန့ၣ် အတကိးဒူၣ်န့ၣ် အိၣ်ခိးဒၣ်ယံာ်ထီၣ်ယံာ်ထီၣ်လီၤ လီၤဘဲယဲနၤဧၢ တၢ်န့ၣ် အဝဲက့ၤ က့ၤတုၤလီၤန့ၣ် ထံၣ်လၢအတကိးဒူၣ် ဟိးတန့ၢ်ဂဲၤတန့ၢ်နီတဂၤလၢၤဘၣ် လီၤဘဲအီၣ်မ့ၤယါန့ၣ်, မိၣ်သးအီၣ်မ့ၤဒီး ဃုအီၣ်တဘၣ် တၢ်မ့ၤဘိၣ်လၢဟဲဘိၣ်ဘၣ်ဟီဒီးအီၣ်လၢာ်လံဒီး အသီအါထီၣ်က့ၤဧါ တဲဒၣ်ဘိန့ၣ် အဃိန့ၣ် တကိးဒုးဟိးက့ၤကသါ ဂဲၤဆၢထၢၣ်တန့ၢ်လၢၤဘၣ်. ပၠးန့ၣ်လီၤတဲတကိးဧၢ တဘၣ်ကိၢ်ရ့ၣ် သးမ့ၤတပၢၤကမၤစၢၤသု, ယလီၤ ကိးထီၣ်မ့ၤမ့ၤဟဲ ကိးထီၣ်တသူအီၤဒီးတသူဟဲ ထီညၣ်ဟဲ ကျီညၣ်ဟဲ ရၤလီၤဒ်ဝါပာ်ဖဲန့ၣ် ဒုးအီၣ်တကိးလီၤ. ပှၤတကိးသူၣ်ဖှံသးဖှံထီၣ်လံပၠးန့ၣ်, ထံၣ်ညါန့ၣ် ဂ့ၤဆူၣ်ပီၢ်ဆူၣ်ထီၣ်လံ ကဘၣ်က့ၤလီၤလံ, ကဘၣ်က့ၤဒ်တဘူးဘၣ်, တၢ်အံၤဒ် ဆိကမိၣ်ဝဲလၢသးနီၤ လၢတကိးတဂၤဟီ, ဝဲတဂၤဟီန့ၣ် ကဲသုမ့ၢ်ကက့ၤန့ၣ် သးကကွၢ်ကၠိစၢ်ဝဲဒၣ်လၢသ့ၣ်ခိၣ်ဟံၣ်ဒံးတဲဝဲဒၣ်, အဝဲအိၣ်ဒီးတၢ်သ့တၢ်ဘၣ်လၢမၤဘလူအိၣ်တဖျၢၣ်အံၤဒံးနီၤ, သးကွၢ်ကၠိပၠးဝဲဒ် မ့ၢ်တၢ်ကဲထီၣ်သးဒီး ပသ့ၣ်ခိၣ်ဖိမုၣ်တမံၤမံၤယၤန့ၣ်မ့ၢ်နီၤ, ကွၢ်ကၠိယၤလၢန့ၣ် သ့ၣ်ခိၣ်ဖိမုၣ်သံဝဲလဲၤဆးမသးလံဒီး နာ်က့အီၤဒီး ပှၤတခူၣ်လီၤဘၣ်ဒံးဘၣ်, ပှၤလဲၤလၢကျဲန့ၣ် ဟီၣ်သံယၢၤသံဝဲ ဟီၣ်ဒၣ်သ့ၣ်ခိၣ်ဖးဒိၣ်ဒီတဂၤယဲနီၤ အမိၢ်ပၢ်ဟီၣ်လဲၤလိဖိမုၣ်အိၣ်တဂၤဒီး ကွၢ်ကၠိဒ်အီၤ, တဲဝဲဒုးမၤတၢ်ဒုး စဲးခံလံ ပက့ၤလူၤဖိ ပသ့ၣ်ခိၣ်ဖိမုၣ်ခံတချုးလၢၤဘၣ် လၢကဒဲယီၤအခးကစၢ်တဂၤန့ၣ်နီၤ တဲဝဲဒၣ်ကိၢ်တဂ့ၤ တဲဝဲဒၣ် သးက့ၤဆၢသုလၢအဖျၢၣ်အချ့လီၤဒီး အဆ့ၣ်နီၤဝဲဒီး အကဒဲခိၣ်လွံၢ်ဂၤလၢာ်လီၤန့ၣ် ပှၤန့ၣ်ယူၤလၢမူဖးဖီဟါဒီး က့ၤဆ့ၣ်နီၤ က့ၤကၠီၣ်လီၤဝဲနီၤ ကတဲမး က့ၤကၠီၣ်လီၤတီတီ တချုးတုၤဘူးကတုၤတၢ်သီၣ်ခိၣ်န့ၣ် ပှၤန့ၣ်သ့ၣ်ခိၣ်ဖိမုၣ်အီၤသ့ၣ်ခိၣ် ဟီဒုးထံၣ်အပျဲၢ်ဟဲက့ၤလီၤသးခုထီၣ်အမ့ၢ်သးကးထီၣ်ဝဲယဲန့ၣ်မ့ၢ်နီၤ, ဒီးဖိမုၣ်အီၤဒီးသံတဒၣ်က့ၤဝဲယဲန့ၣ်, ပှၤယဲန့ၣ်လီၤ ပှၤလၢတသံၣ်ကစၢ်ဟီဒုး ဘၣ်ကိၢ်ရ့ၣ်တဲဝဲဒၣ် သ့ၣ်ခိၣ် သးအိၣ်ဒံးမးတဲဝဲဒၣ်ယဲန့ၣ် ဝံၤလီၤန့ၣ် အဝဲ မၢဝၤကၠီၣ်လီၤန့ၣ် သ့ၣ်ခိၣ်ဖိမုၣ်န့ၣ်လီၤတၢ်လဲၣ်န့ၣ်အီၤ သံတကဲလၢၤလံ, အဝဲဒုးကျ့လီၤဒုးအီၣ်ဝဲတသံၣ်ခါန့ၣ် အတၢ်မူထီၣ်ဆိဘၣ်, အမူထီၣ်လီၤ ပှၤယဲန့ၣ်လီၤ တဲအါလိာ်သးဒၣ်လံ လွံၢ်ဂၤန့ၣ်, သ့ၣ်ခိၣ်ဖိမုၣ်ဒုးကြၢးဘၣ်လၢယၤလီၤ ကြၢးဘၣ်ဒီးနၤယါလဲၣ် တဲဝဲဒၣ် သးမ့ၢ်တဂ့ၤလၢသးခးတဘ့ၣ်အံၤဘၣ်န့ၣ် သုဟဲက့ၤ လၢအဖျၢၣ်အချ့သုဟဲက့ၤလူၤတတုၤဘၣ်, အဝဲတဲ တဲဝဲဒၣ် သးမၤဘလူဖျၢၣ်အံၤ လၢဝဲတဂၤ သးမၤဘလူဖျၢၣ်အံၤမ့ၢ်တအိၣ်ဘၣ်န့ၣ် သုသ့ၣ်ခိၣ်ဖိမုၣ်န့ၣ် တၢ်ကဲထီၣ်သးဒီးကလၢသုတသ့ၣ်ညါနီတဂၤက့ၤဘၣ်, အဃိန့ၣ် မ့ၢ်လီၤလၢ မ့ၢ်တပၢၤကစၢ်ဟိးထီၣ်တဲဝဲဒၣ်, ဒီးမ့ၢ်တဂ့ၤလၢယၤဘၣ်န့ၣ် သုသံကၠိၣ်ဖဲန့ၣ်ခဲလၢာ်လံ, အဃိန့ၣ် ယမ့ၢ်တပၢၤ ယၤန့ၣ် ယတၢ်ကူၣ်ဘၣ်ကူၣ်သ့အါကတၢၢ်လီၤ. ပျဲညါန့ၣ်လီၤ ပှၤလွံၢ်ဂၤန့ၣ်အီၤဒီး အတၢ်သ့တၢ်ဘၣ်အီၤဒီး ဘၣ်ထွဲလိာ်သးဂၤစဲးဂၤစဲးဒီး အဂ့ၤကိးတဂၤမျိုးဂၤမျိုးနီၤ. အဃိန့ၣ် လီၢ်ခံကတၢၢ်လီၤဒီး သ့ၣ်ခိၣ်လီၤ ကိးဝဲဒီး တရားသူကြီး မနၤန့ၣ် တၢ်မ့ၢ်ဆၢတဲာ်ယါန့ၣ်အီၤ ဆၢတဲာ်တသ့ဘၣ်, အိၣ်ဝဲဒီး တရားသူကြီး မနၤယဲ, အဝဲ ဆုံးဖြတ် န့ၢ်ဝဲဒၣ်လၢ မ့ၤတပၢၤတဖျၢၣ်န့ၣ် အဝဲကဲဘျုးဒိၣ်ကတၢၢ်အဃိန့ၣ် မ့ၤတပၢၤတဖျၢၣ်န့ၣ် မ့ၢ်တအိၣ်ဘၣ်န့ၣ် ပှၤတမူဘၣ်နီတဂၤဘၣ်, အဝဲဒုးအဲၣ်က့ၤဝဲဒၣ်လၢမ့ၤတပၢၤကစၢ်တဂၤန့ၣ်နီၤ. အဃိန့ၣ် လၢ တရားသူကြီး မဲာ်ညါဟီလၢ တဲအါတၢ်တသ့နီတဂၤလၢၤဘၣ်ယဲန့ၣ်မးနီၤ. အဃိန့ၣ် မ့ၤတပၢၤကစၢ် အဲၣ်ဘၣ်ဝဲဒီးသ့ၣ်ခိၣ်ဖိမုၣ်န့ၣ် ပျဲညါန့ၣ်လီၤန့ၣ် အဝဲလွံၢ်ဂၤဒီး ကဲထီၣ်ဝဲဒၣ်ကလီလီန့ၣ်, ဒီးတၢ်လၢပျၢၤ ပူဖိတယုၢ်ဟီန့ၣ် မ့ၢ်ဝဲဒၣ်တၢ်ဃဲၤပူတယုၢ်ဟီန့ၣ် ကတၢၢ်ဝဲဒၣ်ဖဲအံၤလီၤနီၤ. အဃိန့ၣ် တၢ်လၢပျၢၤဟီဒီး န့ၣ်ယကိးန့ၢ်အမံၤမးတဘၣ်ဘၣ်, အိၣ်ဒၣ်ယတဲဒၣ်ယၤအံၤလီၤနီၤ. ဒီးသုကနၣ်မ့ၢ်မုာ်ဟီန့ၣ် အဝဲအံၤ ကဘၣ်မ့ၢ်ဝဲဒၣ်လၢ စီၤယီၤ channel နီၤ, ဒီးသုကနၣ်မ့ၢ်မုာ်ဟီန့ၣ် သု comment သု comment လီၤဖဲအံၤ ဒီးမ့ၢ်ဘၣ်တဲအါထီၣ်ဒီး ပကတဲအါထီၣ် သု comment လီၤမ့ၢ်မုာ်ဒီးမုာ်, အဒိ တဲအါထီၣ်ယၤန့ၣ်, မ့တမ့ၢ်ဘၣ်ကနၣ်တမုာ်ဘၣ်ဒီး တဲလိၤလိၤလၢကနၣ်တမုာ်ဘၣ်သ့ယဲလီၤ, ယၤန့ၣ်မးနီၤ. ဒီးတၢ်ဂ့ၢ်ကတၢၢ်ဟီန့ၣ် တၢ်လၢနမၤတၢ်မံၤမံၤ ပှၤမ့ၢ်ဟ့ၣ်ဂံၢ်ဟ့ၣ်ဘါနၤဟီဒီး နမၤမုာ်က့ၤ. အဃိန့ၣ် လဲၤကိး subscribe လၢစီၤယီၤ channel န့ၣ်မ့ၢ်အါနီၤ. အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ ထီဘိလၢပှဲၤ ဘၣ်လၢကီလၢသုတၢ်ပညိၣ်တက့ၢ်နီၤ.